တနံၤညါအံၤ ဟဲလၢ ခီၣ်ဖံးတခါ ခီၣ်ဖံးလဲၤသၢဒံးမး second hand လီၤမး နဂ့ၤညါ ဟံၣ်တၢ်ခွဲးဒိၣ်လီၤ. ခီၣ်ထံးဖိလၢပံဒီး မ့ၢ်တလီၤဝဲဒံးဝဲ ဟဲဃုယၤ coffee spot တၢ်ကျဲ brand လီၤမး နမ့ၢ်လၢကဲ second hand ဒံး လီၤဒံးလီၤ. ပှၤလၢဘၣ်ခိၣ်ဘၣ် ခါအိၣ်ဒံးတခိၣ်လွံၢ်ပီၢ်လံယတၢ် ဒ် second hand န့ၣ် အပျံၤ ပှၤဝဲလဲၤသၢပှဲၤဒီဒူၣ်ကီ န့ၣ်ပိာ်မုၣ်ဖိခီၣ်ဖံးဒီး န့ၣ်ခါဒ်အတီတကဲ န့ၣ်ခီၣ်ဖံးထူဘီ ပှၤတကီၢ်နကီၢ်ခီဒီး ကါဒ်ကတံာ်ဖျါသ့ဝဲ ပှၤဆါပတုာ်ဒီးကသးဒီဒူၣ် ကဲ တနံၤညါပဟးထဲအပိာ်ခွါလၢ ဟးလၢဖိခွါဒီးမူပှၤယုၢ်တလံ ဟဲပှ့ၤတၢ်ဖိတၢ်လံၤတကဲနီၤ ပကဆှၢတၢ်အဂီၢ်မး ပကဆှၢ အဝဲတန့ၢ်သူတန့ၢ်သး ဒံးဃ့ညါဃ့လီၤနီၤ ဘၣ်ဟဲပှ့ၤလီၤနီၤ ပှၤဘၣ်မဲဆီးစ့ပှၤဝဲ ခီကါကျဲန့ၣ် အ့စ့လီၤ ညါကါကတံာ်လီၤန့ၣ် ကီၢ်ဘျီညါပှၤမၤရ ညါကနၤလံ တကံတၢ်လၢညါဘၣ် အဝဲပှၤမၤန့ၢ်ဝဲဒီး ပှၤထီၣ် ဖးစဲကဲလီၤတခိၣ်တခိၣ်တခိၣ် ကါဟဲဘၣ်ညီကဲမး မ့ၢ်ပှၤထီၣ်လၢအံၤလီၤအံၤလီၤလၢလီၤလီၤ လၢဘၣ်ဒံး တနံၤညါဟဲပှ့ၤ တန့ၢ်သူတန့ၢ်သး မူတကိးသးကဲ ပပပပ တၢ်ကတဲဆ့ၣ်နီၤ အဟ့ၣ်ကလၤ ပပပပ ဝံၤမး ဖဲပှ့ၤနၤလၢ လၢ ဒ်လၢဝါအိၣ်နီၤ ဝါအိၣ်နီၤ မ့ၢ်ဘၣ်နီၤ ဝဲလၢ ပှ့ၤဒီးယဲ ဖဲပှ့ၤဝဲဒၣ် ညၣ်ဆံးန့ၣ်တၢ်နီၤ အဝဲပယီၤပဒီးအုးနီၤ မ့ၢ်ကီးနီၤ ပယီၤညၣ် ဒ်တၢ်ဘၣ်လဲၣ် တၢ်သရက်သီး သရက်ဆံးနီၤ ယုၢ်ဝဲဒၣ်ညၣ်ဆံး ဖုတံၢ် ကဲနကွၢ်ယၤ ပှၤမၤဒၣ်တဒီးအံၤ အဝဲသ့ၣ်မၤဒၣ်အဘူးဒ်သိးအံၤတၢ်လီၤမး တမ့ၢ်တၢ်ကျးဝဲဒၣ်တစဲး မၤဒၣ်ကနၤ ကဲပဟံးဝဲဒၣ်ငပိကီၢ်နီၤ တနံၤညါနီၤ ငပိကီၢ် ငပိကီၢ် ဘီစံး ဘီစံး နီၤ ဘီစံး အပစၢ်အများကြီးရှိပြီ သဲးသး သဲးသး တမူတကိး သဲးသးဂ့ၤတပှၢ် သဲးသး အဝဲတဘျုးနီၤ တမူတကိး တဘျုးတဘျုး ပဟဲဟံးဝဲဒၣ် ကဲ ဖါတံၢ်လီၤဝဲဒံး ပှ့ၤယၤပၢ်တၢ်နီၤ အလၢစ့ပူၤဒီးပှၢ်ပှၤကညီကတံာ်ဒီး လၢတဂၤဒ် ပှၤကနၤန့ၣ် ပှ့ၤမုၢ်နုာ်တန့ၢ် ပှ့ၤမုၢ်စီၣ်သ့ၣ်တလိၤ တခီန့ၣ်ဘၣ် အဝဲ ဟံးတ့ၢ်လၢ် လီၤဒ်နဒီးလီၤဂၤဒ် မုၢ်စီၣ်န့ၣ် အိၣ်ဒံးသၢပီၢ်ဒံးဒီး နကံၣ်နီၤ နကံၣ် ဝဲကနၤလီၤ လီၤဝဲဒံးကထူဘီလိနီၤ လီၤဝဲဒံးတၢ်ဂၤမတၤလၢကဲ Beach room ဒၣ်လဲာ် ကဲလၢ သ့ၣ်ညါလဲၣ် ကဲကမူလၢ ထူဘီလိန့ၣ် ဝဲ ပတဒီးလၢ်ကီၢ်ဂၤလၢကထူဘီဒီး ဘၣ်ကီၢ်ဂ့ၤ အိ မူခိၣ်စူၤဒီးလံ တနံၤညါအံၤနီၤ ကီၢ်လံ ပလဲၤလၢစ့ပူၤဖဲက့ၤပှ့ၤဒီးတန့ၢ်သးနီၤ တခါအံၤကဆှၢလၢ Australia မးနီၤ တမူကီၢ်နီၤ Australia န့ၣ် တန့ၢ်သးန့ၣ် ဆှၢမုၢ်လံ အမဲရကၤတဘျီညါမၤတၢ်အဲၣ်ဒိးမၤအ့န့ၢ်သး ယဝဲ တန့ၢ်သး ညၣ်ဆံး လၢခါန့ၣ်ကဲငပိကီၢ်နီၤ ငပိကီၢ် ဝဲညၣ်ဟီလီၤမး ညၣ်ဟီကီၢ်ငပိကီၢ် လၢညၣ်ဘိၣ်ဆံး တမူတကိး ညၣ်ဆံးနီၤ လၢပှၤမုၢ်ပှၢ်ကီၢ် ပှၤက့ၤပှ့ၤနၤတခါမး ယနၢမုာ်ကတၢၢ်လီၤမး မ့မ့ၢ်မၤပူနၢ်ကၢတၢ်တၢ်ဂၤကျါ နၢဘၣ်ယတမုာ် မၤမိၢ်ကတိၤနီၤ ဘိၣ်လၢဘိၣ်ဘိၣ်ဘိၣ် ကနၣ် မိၢ်ကတိၤ မိၢ်ကတိၤ အဘျဲၣ်အကစၢ်အီၤနီၤ ကနၣ် အိၣ်မူခိၣ်စူၤမးစူၤလီၤပှၤ မ့ၢ်တ့အီၤတၢ်တိာ်ဘျီဘျီန့ၣ် တဲနၤတမူတကိးနကွၢ် အဝဲအံၤ ညၣ်ကိၣ်ဖိးဖံအီၣ်တကဲတကီလၢၤ ကဟဲလံ ပကဆှၢတၢ်လီၤ ပတၢ်ဘူၣ်ပတၢ်ဘူၣ်ဝဲနီၤ ကနၣ်လံ ရၤလံ အဝဲ Australia ကီၢ်မိၢ်ပှၢ် လၢ Australia တၢ်တဘိန့ၣ်လၢ Tasmania လၢ USA နီၤ ကဲ တၢ်တဘိ တၢ်တဘိ Australia ကီၢ်မိၢ်ပှၢ် အဝဲနီၤ တဘျီလီၤ ကနၣ် သံထီဘီ ဘျီညါအံၤ ဖိခွါလဲၤယူဝဲထံတဂၤ ခုၣ်ဝဲ ထံဃၢတံၢ်လီၤဒီး အိၣ်ဒီးဖဲန့ၣ် ဘၣ်လၢကၠီလီၤ ဖိခွါဘျီညါ ယအီထံဖးသ့ညါ ဟ့ၣ်န့ၢ်အီၤဒီး လဲၤတၢ်ခီလဲနီၤ ဒီးလဲၤအီလၢတၢ်ခဲအံၤပၢ်လီၤ ambulance လီၤ အီလၢအီလၢအီလၢညါ အတၢ်အိၣ်ခံဘိ ဘီန့ၣ်ပၢ်တပၢ်တပၢ်လီၤ ပလၢ်တီၢ်ဝဲန့ၣ် အိၣ်ဒံဒိၣ်ဒီး ဟဲက့ၤတီၢ်ဒီးပၢ်ဒံဒိၣ် ချံရၣ် ပှၤ နမသူ သးအီၣ်ဒံဒိၣ်ယၤ မ့ၢ်ဆူန့ၣ်မူကျိာ်သံအအိၣ်လီၤဂ့ၤနီၤ ပမ့ၢ်ဆဲးကံလိ 30 မး မၤဖးကါခံဖျၢၣ်နီၤ မ့ၢ် 25 ကံလိန့ၣ် မၤဝဲဖးကါတဖျၢၣ် တဖျၢၣ်ကီးန့ၣ်နီၤ 26 န့ၣ် မၤမၤခံဖျၢၣ်လံနီၤ ပဝဲ ပျိဝါသိၣ်သၢကိၣ်ကလီၤမးနီၤ ပျိဝါသိၣ်သၢကိၣ်န့ၣ် မၤမၤကၢ်နၤလီၤပှၤ လၢတမူတကိး အဝဲယဆှၢတန့ၢ်သးကဲဝဲဒၣ် ဘျီန့ၣ် ကံလိပူၤတစဲးဖိမး DHL ကံလိခါဒီး အဝဲမၤကၠီလီၤ ဘၣ်မ့ၢ်ကွဲးတံၢ်ကွဲးတံၢ်လီၤန့ၣ် အဝဲပကအီၣ်က့ၤနီၤ ဒီးတိၢ်ဒီး အဝဲတကျၢၤဂ့ၤဒံး တကျၢၤဂ့ၤတိၢ်ဒီးတန့ၢ်သးလံ နဒွးဘၣ်လီၤမ့ၢ် ပှၤကညီဖိဟးအီၣ်နၢ်စူၤလီၤဒီး ပှၤကညီဖိ ယကကၠီသးပျိဝါသိၣ်ခါတစဲးဖိအိၣ်ပှၤကံလိလီၤ ဃုခံနီၤ ကဲ DHL ကါက့ၤထီၣ်လံ အဝဲ နမၤကစၢ်တၢ်မၤမ့ၢ်မုာ်တမံၤမး မုာ်တမံၤတမံၤ နာ်က့ဒီးနးလီၤတမံၤဘၣ် ပှၤ မလွဲၢ်ဘူး မလွဲၢ်ဘူး သဲးကစၢ်အီၣ်သဲးအသိးနီၤဝဲ ပမၤအီၣ်တၢ်တိၤလီၤယၤ ပှၤညၣ်ကိၢ်ခိၣ်သးခံအိၣ်ဝဲကၠီဝဲဒၣ် ကၠီ တၢ်ထဲခိၣ်သးခံဒီး ဖီအီၣ်ဒီးအီၣ်တကဲလၢ ကၠီဒီးအီၣ်တကဲလၢနပှၤ နမ့ၢ်ဆၣ်လံၤမ့ၢ်ကဒီးနလဲၤကၠီလီၤ အီၣ်ဒီးသံးတကွံာ်တကွံာ်တကွံာ်န့ၣ် နအ့ၣ်ဃံအီၣ်ဝံၤတမံၤ နးလီၤ ပၢနကွၢ်လၢအဖိလဲၣ် ယလံၤဘ့ၣ်ခါလံၤဘ့ၣ်အဃၣ်ဖးလီၤပှဲၤကျဲပူၤနကွၢ် အ့ ကွံာ်လီၤသးလၢလၢာ်တဂ့ၤ ဖိမ့ၢ်နီၢ်နီၢ်မၤမနုၤတၢ် လၢန့ၣ် ဖါတံၢ်အဲၣ်တီထူနီၤ ဖါတံၢ်အဲၣ်တီထူ ဝဲစးလဲၣ် လၢန့ၣ် အဲဘလံန့ၣ် သဝီဖျၢၣ်အပူၤ လၢယဖိဒီး ဒ့မုၣ်တဂၤ ယဖိဒီး လၢတဂၤဖိ ဝဲထးလီၤ ပှၤ ပှၤ ပှၤတမူတကိး တၢ်ခါ ခါဒီးဂ့ၤမးဝဲ ပာ်လီၤခဲအံၤလီၤ ခုဒီးဘျုးဘျုးလီၤ ပခီၣ်ခီနီၣ်မး န့ၣ် ယမ့ၢ်ဖိခွါမၤလီၤဝဲဒၣ် ဖီခီနီၣ်တုၤလၢပခီၣ်ခီၣ်ဒီး ခံဘိန့ၣ် ခီနီၣ်ထံစဲးလံ တမူတကိးတဂၤ ပဟံးအီၣ်စ့ၢ်ကီးတလိၣ်ဖိမး လၢခီနီၣ်သံးလံန့ၣ် ခီနီၣ်သံးလံ လၢခါလၢအညၣ်မး အသံး လၢခါအညၣ် အညၣ်လံ ကနၣ်ဝဲ စွဲ အမိၢ်ကၠီၣ်န့ၢ်အီၤဒီး လူၡံတလိၣ်တလိၣ် Oh my God အီၣ်လၢခီနီၣ်လီၤ ဖိမ့ၢ်နီၢ်နီၢ် ဖိမ့ၢ်ကအီၣ်ခီနီၣ် ကဲ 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 အဝဲ လူၡံတဂၤသၢလိာ် သၢလိာ်မး သၢလိာ်ယဲၢ်ဘၣ်မး နဖိအါလီၤနမၤမနီတခွါ တခွါ တခွါ တခွါလၢ ကနၣ်လံ Oh my God ထံၣ်န့ၣ် ဝံၤသံ သီတဂၤဒီး လံ ဘဲလီၤမး ခီနီၣ်ထံ သီတဂၤ Oh my goodness ခုဒီးဘျုးဘျုးလီၤ ကနၣ် ကဲကန့ၣ်အါဒီး လူၡံတဂၤတလိၣ်တဂၤတလိၣ်ဒီး ပှၤတလိၣ် လီၤမၤလီၤလၢ ပှၤဝံၤသံတမူတကိးတဂၤ အဝဲအံၤမၤနၤ Oh my God အမိၢ်ယါလၢကဒ်လီၤ တဲလီၤအဝဲအံၤမး family နီၤ ပၢ ဖိသဒါလံသံထါဘီ အကမၤအီၤသ့န့ၣ် ကနၣ် နဒံးအါနဖိအါန့ၣ် ဘဲလီၤမး တမူတကိး အီၣ်န့ၣ်လံဘၣ်န့ၣ် အီၣ်န့ၣ်လံ Oh my God, oh my God. ဝဲကံကံယါလၢကဒ်လီၤနီၤ ဝံၤလီၤ ဝံၤလီၤ ဖးဒံးလီၤဝဲဒံးဝဲ ဒၣ် ဒၣ်အီၣ်ဝံၤ ဒၣ်အီၣ်ခီနီၣ်ဝံၤ တံၤတဲ မၤတထံၣ်ဒီးဝဲဒၣ် မၤပထီၣ်သးဒီကဒိၣ်ယဲဝံၤလီၤ ဘဲလီၤတမူတကိးနီၤ အဝဲအံၤနီၤ တမူတကိးနီၤ အဝဲတနံၤဂီၤတၢ်အိၣ်မူ family လီၤ အဝဲ ထိၣ်ဒီးဆီဒီးထွံၣ်ဒီးထီၣ်လံတနံၤဝံၤဘျီ သီၣ်ထုကဲး မ့ၢ်ထံဝဲတအိၣ်ဘၣ် ကဲတၢ်ဘျုးနီၤ မုၢ်ကီၢ်တၢ်ဘျုးကိးဂၤဒဲး, ပံၤပံၤပူၤပူၤဒီးဒံၣ်ဒီးဖိဒီးထွံၣ်ဒီး ထီဒီး ထိၣ်ဒီးဆီတနံၤဂၤတနံၤဂၤဝံၤနီၤ, ပထီသးအီၤ ကနၣ်, တၢ်ဘျုးတၢ်ဘျုး.